ကဲ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်, တဟါညါယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, အနီၢ်ကီၢ်တၢ်ကစီၣ်တခါအံၤန့ၣ် ယထံၣ်ဒု ယထံၣ်လၢပှၤကွဲးလီၤဝဲဒၣ်ကအိၣ်တသီခံသီလံ ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢတမ့ၢ်လၢကညီကျိာ်ဘၣ်အဃိ ယတဲဂုာ်တံၤသကိးတဘၣ်ကံဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တဟါညါအံၤဃီလၢ KIC န့ၣ်ဒီး အဝဲကွဲးလီၤဝဲဒၣ် လၢပှၤကညီကျိာ်အဃိသတးဒီးန့ၣ်ဒီး ယဆိကမိၣ်သးလၢ ယကတဲဂုာ်ညီတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးဝဲဒၣ်အခိၣ်တီတဲဝဲဒၣ်လၢ ရၤမတံဝ့ၢ် ပယီၤသုးဖီၣ်ပှၤဟးလၢမုၢ်နၤခီအိၣ်ထီၣ်အဃိ ကမျၢၢ်တၢ်ဘၣ်ယိၣ်အိၣ်ထီၣ် အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်တခါအံၤတၢ်ကီကဒီးလၢပှၤကမျၢၢ်ဂီၢ်တမျိုးက့လီၤ. ဖဲရၤမတံလီၤ တဲဝဲဒၣ် ပှၤဟးထီၣ်ဟးလီၤန့ၣ်ဒီး ပယီၤဖီၣ်ဝဲဒၣ်တဲဝဲအဃိ ပှၤသဝီဖိသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်. တၢ်ကစီၣ်ကွဲးလီၤဝဲဒၣ်ဖဲလါ September 18 သီ 2025 နံၣ် ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. တၢ်ကစီၣ်ခိၣ်တီဖီလာ်တဲဝဲ ကညီကီၢ်စဲၣ်ရၤမတံဝ့ၢ်ပူၤ ပယီၤသုးကရူၢ် နုာ်လီၤဝံၤအလီၢ်ခံ ဖီၣ်ဝဲကမျၢၢ်ဟးထီၣ်ဟးလီၤလၢမုၢ်နၤခီတဖၣ် အိၣ်ထီၣ်ဝဲအဃိ ကမျၢၢ်လီၢ်ကဝီၤဖိတဖၣ် ဘၣ်ယိၣ်ဘၣ်ဘှီအိၣ်ထီၣ်ဝဲအဂ့ၢ် ဝ့ၢ်လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တၢ်လၢပယီၤယတဲန့ၣ် အပၢတၢ်န့ၣ် တမ့ၢ်တၢ်မုာ်တၢ်ခုၣ်ဘၣ်, အဝဲပီၢ်ဟဲဝးလီၤ, ပီၢ်ဟဲဝးလီၤ အိၣ်လၢရၤမတံပူၤဒီး မၤထီၣ်အဝဲ သကဲးပဝးလၢတဂ့ၤတဝါဘၣ်လံ ဖီၣ်တၢ်, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢရၤမတံဝ့ၢ်အံၤ အပူၤကွံာ် ကမျၢၢ်တၢ်ဟးထီၣ်က့ၤလီၤလၢမုၢ်နၤခီအိၣ်ဝဲဒၣ်ဘၣ်ဆၣ် ပယီၤသုးကရူၢ်နုာ်လီၤအါထီၣ်အလီၢ်ခံ လါ September အဆိကတၢၢ်တနွံအပူၤ အနၣ်ရံၣ် 10 အလီၢ်ခံဝ့ၢ်ပူၤ ကမျၢၢ်တၢ်ဟးထီၣ်က့ၤလီၤတအိၣ်လၢၤဝဲဘၣ်, ဒီးတကီၢ်ခါခဲအံၤ 9 နၣ်ရံၣ် အဆၢကတီၢ်ဒၣ်လဲာ် တၢ်ဟးထီၣ်က့ၤလီၤတအိၣ်ဝဲလၢၤဘၣ်အဂ့ၢ် ဝ့ၢ်လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. စးထီၣ်လၢပယီၤသ့ၣ်တဖၣ်န့ၣ် ဟဲလီၤနုာ်လီၤအါထီၣ်ဘျီန့ၣ်ဒီး ယဆိကမိၣ်သးခီဖျိလၢအဝဲအဖှဲးအါဘျီန့ၣ် အသုဝဲသ့ၣ်တဖၣ် ဘူၣ်တၢ်, တုၤမ့ၢ်လၢအသုဝဲဘူၣ်တၢ်ဘျီန့ၣ်ဒီး မၤထီၣ်ဝဲဒၣ်သကဲးပဝးကန့ၣ် လၢအပူၤကွံာ်န့ၣ်ဒီး တဲဝဲဒၣ်ပှၤဟးထီၣ်အလီၤဒုးအိၣ်မး လၢမုၢ်ခံမုၢ်နၤ, မ့ၢ်တခီညါ 9 နၣ်ရံၣ် ပှၤဟးထီၣ်က့ၤပှၤဒုးတဘူၣ်လၢၤဘၣ် မုၢ်နၤခီန့ၣ် ပှၤပျံၤတၢ်တဲဝဲဒၣ်. ဝံၤဘျီန့ၣ်ဒီးတဲဝဲခီဖျိ ပယီၤသုးကရူၢ်အံၤ ဖီၣ်ဝဲကမျၢၢ်ဒ်အံၤအဃိ ဝ့ၢ်ပူၤတၢ်ဘိးဘၣ်ရၤလီၤဝဲလၢပှၤလီၤမၢ်အိၣ်ထီၣ်ဝဲခဲအံၤခဲအံၤအဖီခိၣ် တၢ်ဘၣ်ယိၣ်ဘၣ်ဘှီ အိၣ်ဝဲတပယူာ်ဃီအဂ့ၢ် ဝ့ၢ်လီၢ်ကဝီၤကမျၢၢ်တဂၤစံးဝဲဒ်အံၤန့ၣ်လီၤ. ဖီၣ်ဝဲဒၣ်ကမျၢၢ်ဒ်အံၤအဃိ တဲဝဲဒၣ်ဝ့ၢ်ပူၤ တၢ်ဘိးဘၣ်ရၤလီၤ စံးဝဲဒၣ်လၢပှၤလီၤမၢ်န့ၣ် အိၣ်ထီၣ်ဝဲဒၣ်ခဲအံၤခဲအံၤန့ၣ်လီၤ တဲဝဲ. ဝံၤဘျီန့ၣ်ဒီး လဲၤကနၣ်ပၠးကွၢ် ပှၤလၢအတဲတၢ်တဂၤ တဲဝဲပအိၣ်လၢရၤမတံဝ့ၢ်ပူၤ ပအိၣ်ဝဲဒီးတၢ်ပလီၢ်ထီဘိန့ၣ်လီၤ. ပဖိပလံၤသးနံၣ် 18 နံၣ်သ့ၣ်တဖၣ် အိၣ်အဃိ ပဘၣ်ပျံၤဝဲ လၢမ့ၢ်တၢ်ကဟဲကိး ပတၢ်ဆံးယံာ်လဲၣ် ကလီၤမၢ်ဆံးယံာ်လဲၣ် တၢ်ကဖီၣ်ဧါသ့ၣ်တဖၣ်န့ၣ်လီၤ. မုၢ်နၤခီပဟးတဘူၣ်ဘၣ် အပူၤကွံာ် 10 နၣ်ရံၣ် ပှၤတဟးလၢၤဘၣ် ခဲအံၤဒုး 9 နၣ်ရံၣ်ဒၣ်လဲာ် ပှၤဟးတအိၣ်လၢၤဘၣ်. မုၢ်နၤခီပယီၤသုးမ့ၢ်ထံၣ်ပှၤဟးဝဲဟးမ့ၢ်ဂ့ၤ, ပှၤလိာ်ကွဲက့မ့ၢ်ဂ့ၤ, ပှၤဟးကသုၣ်ကသီတဖၣ်န့ၣ်မ့ၢ်ဂ့ၤန့ၣ် အသုသမံသမိးဝဲကဒံကဒါဖီၣ်ဝဲတဘျီဃီလီၤ. အဂ့ၢ်စံးဝဲန့ၣ်လီၤ. နထံၣ်ဧါန့ၣ် စးထီၣ်လၢလူၤစိတဖုအံၤ ဟဲနုာ်လီၤပၢတၢ်ဘျီန့ၣ် ပှၤသဝီဖိ ယီၣ်ဘၣ်ဝဲဒၣ်အီၤ ပျံၤဝဲဒၣ်တၢ်န့ၣ်လီၤ. မ့မ့ၢ်ကန့ၣ်န့ၣ် နဝ့ၢ်နီၢ်ကီၢ်ရၤမတံန့ၣ် တမ့ၢ်ဝ့ၢ်ဖိသၣ်ဘၣ် ပှၤတဂၤဝ့ၢ်ဖးဒိၣ်, ကဘၣ်မ့ၢ်ဝ့ၢ်တဖျၢၣ်လၢမူမး ပမ့ၢ်တဲလိၤလိၤ, ဝ့ၢ်လၢမူထီဘိလီၤ. အခီပညီ ပှၤစံၣ်ထီၣ်ပှၤစံၣ်လီၤ ပှၤဟးထီၣ်ဃ့လီၤလၢမုၢ်နၤခီန့ၣ်ဒီး ကဘၣ်အိၣ်မး, ဘၣ်မနုၤအဃိသတးလဲၣ် အိၣ်ဒီးတၢ်အီၣ်လီၢ် ပှၤမ့ၢ်သၣ်ဝံၤလၢမုၢ်နၤခီဒီး ပှၤဟးထီၣ်ဃုအီၣ်တၢ်န့ၣ် ပှၤကွဲဖိကွဲလံၤလဲၤဃုအီၣ်တၢ်, ပျဲကွၢ်ဘျ့ဘျ့ဆှီဆှီက့မး ပှၤတဂၤ, နတၢ်န 8 နၣ်ရံၣ် 9 နၣ်ရံၣ်ဒီး မုၢ်တမ့ၢ်လၢမုၢ်နၤယိာ်ဒံးဧါ, နမၤကကါအံၤဘျီဒုးတၢ် နဟးထီၣ်အလီၤဘူၣ် ပှၤဆါတၢ် ပှၤဆါတၢ်ကန့ၢ်လၢၤဧါ, 9 နၣ်ရံၣ်ပှၤဟးက့ၤတဘူၣ်လၢၤဘၣ် တဲဝဲ, ကျိာ်လၢၤဝဲသ့အတၢ်တခါအံၤ, တဲဝဲဒၣ် ပဖိပလံၤ 18 နံၣ်ဒ်န့ၣ် ပဘၣ်ယိၣ်လၢပှၤကဟဲဖီၣ်ပတၢ်န့ၣ်, တၢ်ဃိသတးဒီးန့ၣ် ပှၤပျံၤတၢ်ဒိၣ်မး, တဲဝဲဒၣ်ပယီၤသုးကရူၢ်အံၤ ဖီၣ်ဝဲကမျၢၢ်တဖၣ်ဝံၤအလီၢ်ခံ ပာ်ဖှိၣ်ထီၣ်ဝဲလၢ 275 သုးကလၢၤအပူၤ, ဒီးဆှၢလီၤက့ၤဝဲဆူမီၣ်လမၠဲၣ်ဝ့ၢ်တကပၤ တဘျီအဂၤ 30 စုာ်စုာ်အိၣ်ဝဲအဂ့ၢ် လီၢ်ကဝီၤကမျၢၢ်လၢသ့ၣ်ညါထွဲဝဲတၢ်ကဲထီၣ်အသးတဖၣ် စံးဝဲဒၣ်န့ၣ်လီၤ. ထံၣ်ဧါန့ၣ်, ဖီၣ်ဝဲဒၣ်ဝံၤဘျီန့ၣ်ဒီး က့ၤကိးဝဲဒၣ်လၢ 275 တဖျၢၣ်ဃီလၢ အဝဲဒၣ်ပှၤထီၣ်ဘူးဝဲဒၣ်တဘူၣ်ဘၣ်ဖျၢၣ်န့ၣ်, ပှၤလုၢ်မူဃာ်ဝဲဒၣ်န့ၣ်ဒီး ကတၢၢ်ကတၢၢ်ဒီးမၤသးလီၤန့ၣ်, ကဲထီၣ်က့ၤဝဲဒၣ် တၢ်ကီတၢ်ခဲဖဲန့ၣ်န့ၣ် က့ၤပာ်ဝဲဒၣ်ဖဲန့ၣ်ဝံၤဘျီတဲဝဲဒၣ် က့ၤလီၤကၠီၤဝဲဒၣ်လၢမီၣ်လမၠဲၣ်တဘျီန့ၣ် အဂၤ 30 အဂၤ 30 တဲဝဲဒၣ်, မ့ၢ်တုၤလၢလီၤလၢန့ၣ်ပာ်ဘျီဒုး လိၣ်တဲလၢၤဘၣ်လွဲဖးထီ ဝံၤဘျီန့ၣ် ကွဲးဝဲဒၣ်လၢန့ၣ်အမဲာ်ညါ ရၤမတံပူၤတကတီၢ်ခါအံၤ ပယီၤသုးတၢ်ဟးထီၣ်က့ၤလီၤအနီၣ်ဂံၢ် သုးကီၢ်ကီၢ်ဆၢ BGF ဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢ ဒီးတကတီၢ်ဃီဘၣ်ဃးဒီးပယီၤသုးအတၢ်ဟးထီၣ်က့ၤလီၤ လၢဝ့ၢ်ပူၤအိၣ်ဝဲဒ်လဲၣ်အဂ့ၢ်န့ၣ် ကမျၢၢ်လီၢ်ကဝီၤဖိတဂၤစံးဝဲဒ်အံၤစ့ၢ်ကီးန့ၣ်လီၤ. ကဲ ပကလဲၤကနၣ်ပၠးကွၢ် အဝဲတဲဝဲဒၣ်ကအံၤ, ပယီၤသုးန့ၣ် မ့မ့ၢ်ဒ်သိးဂီၤခီ ဒီးမုၢ်ဆါခီ ညီနုၢ်ပထံၣ်လၢဆှၢထီၣ်ဆှၢလီၤလိာ်သးတပယူာ်ဃီလီၤ. ဟးထီၣ်ဟးလီၤအဆၢကတီၢ်တၢ်မဲာ်ညါ သိလ့ၣ်ခီန့ၣ် ပာ်ဝဲ BGF ကါ, အခၢၣ်သးခီ ပာ်ဝဲထဲပယီၤသုးသိလ့ၣ်လဲၤလဲၤ, ဒီးလၢအလီၢ်ခံန့ၣ် က့ၤပိာ်လီၤက့ၤဝဲ BGF သိလ့ၣ် မၤဝဲဒ်န့ၣ်မး ဟးထီၣ်ဟးလီၤဝဲဒၣ်တပူၤဃီ BGF လီၤ. မ့ၢ်ဝံၤလဲၤဝဲဆူ ကၠီၣ်လ့ကၠံ ကၠီၣ်လိကၠံ ကျဲတပၤန့ၣ် ကျဲအိၣ်ဝဲခီန့ၣ် ကျဲဝဲန့ၣ်ခီန့ၣ် တၢ်လဲၤထီၣ်ဆူလဲၣ် ဝံသးစူၤ တၢ်လဲၤထီၣ်ဆူလဲၣ်ခၣ်တီၤ လ့က့ၣ်ကီးတကပၤဖျိဝဲန့ၣ်လီၤ. မ့ၢ်ဝံၤဒီးန့ၣ် က့ၤကဒါက့ၤဝဲလၢည့နီၤ ဝ့ၡၣ်ဝံၤ ပသ့ၣ်ညါဘၣ်လၢတလဲၤလၢဖၣ်အးတကပၤဘၣ်, မ့မ့ၢ်တခီ က့ၤလီၤက့ၤလၢထိၣ်ကီးကိတကပၤအိၣ်ဝဲလီၤအဂ့ၢ် စံးဝဲဒၣ်န့ၣ်လီၤ. အဝဲန့ၣ်ပှၤလၢအထံၣ်ဝဲဒၣ်ပယီၤသုးဒီး BGF ပိာ်လိာ်သးအခံသ့ၣ်တဖၣ် အဝဲပာ်ဖျါထီၣ်ဝဲ ပယီၤအတၢ်ဟးထီၣ်အလီၢ်န့ၣ်ဒီး အမဲာ်ညါန့ၣ်ပယီၤ, အဝံသးစူၤ အမဲာ်ညါန့ၣ် BGF, အခၢၣ်သးန့ၣ်ပယီၤ, အလီၢ်ခံဒီး BGF စ့ၢ်ကီးန့ၣ်လီၤ. လဲၤက့ၤဝဲဒၣ်လၢတၢ်လီၢ်တဘျုးတီၤ, ယတိၢ်တန့ၢ်လၢၤဘၣ်, တၢ်လီၢ်န့ၣ်ကိးဃာ်ဝဲဒၣ် တၢ်အမံၤအသၣ်သ့ၣ်တဖၣ်န့ၣ်လီၤ. ဝံၤဘျီကွဲးကဒီးဝဲဆူမဲာ်ညါ တဲဝဲပယီၤသုးကရူၢ်အံၤ တလါအံၤ လါစဲးပထ့ဘၢၣ်အဆိကတၢၢ်တနွံအပူၤ တိဖျိထီၣ်ဝဲအ့ရှါ ကျဲမုၢ်ဖးဒိၣ်ကျဲဝံၤ အလီၢ်ခံနုာ်လီၤဝဲလၢရၤမတံဝ့ၢ်ပူၤ, ဒီးဆီတလဲပာ်လီၤက့ၤဝဲအပှၤလၢရၤမတံမဲဆီးတိၤနီၣ်ဂံၢ် 1 အပူၤ, ဒီးသုးကွံာ်ဝဲသုးခိးကီၢ်ဆၢ BGF အပှၤခိးတၢ်တဖၣ်အိၣ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်တခါန့ၣ်ဒုးယတဲဂုာ် တမူတကိးသ့ၣ်တဖၣ်ဖဲအပူၤကွံာ်လံ, စးထီၣ်လၢ ပယီၤသုးသ့ၣ်တဖၣ် အဝဲဟဲက့ၤဒိၣ်စိက့ၤဝဲဒၣ်ဖဲန့ၣ်န့ၣ်ဒီး BGF အပှၤ လၢအအိၣ်ဝဲဒၣ်လၢတိၤနီၣ်ဂံၢ် 1 သ့ၣ်တဖၣ်န့ၣ် အဝဲဝီစံၣ်ထီၣ်ကွံာ် မၢဝဲတၢ်သုးလီၢ်သုးကျဲပျီလီၤ, ဟဲဆီလီၤကဒါက့ၤအပှၤန့ၣ်လီၤ. ဒီးမၤတဘၣ်ဘၣ်, တၢ်နပျဲနုာ်ပှၤသ့ၣ်တဖၣ်အံၤဒုးနဘၣ်တူၢ်, လၢကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲ တဲဝဲဒၣ်ဒ်န့ၣ်အသိး ပယီၤသုးကရူၢ်နုာ်လီၤဝဲလၢဝ့ၢ်ပူၤဝံၤအလီၢ်ခံ ရၤမတံဝ့ၢ်ဟီၣ်ကဝီၤအပူၤ ကညီဖီၣ်စုကဝဲၤကရူၢ်ကရၢတနီၤ အတၢ်ဟးထီၣ်က့ၤလီၤစှၤလီၤဝဲဒၣ်အိၣ်ဝဲအဂ့ၢ် သ့ၣ်ညါဘၣ်ဒ်ဝ့ၢ်လီၢ်ကဝီၤကမျၢၢ်တဖၣ်စံးဝဲအသိးန့ၣ်လီၤ. ကွဲးက့ၤဝဲဒၣ်လၢကတၢၢ်န့ၣ်ဒီး တဲဝဲဒၣ်လၢ စးထီၣ်လၢပယီၤသုးသ့ၣ်တဖၣ်နုာ်လီၤဝဲဒၣ် လၢရၤမတံအဟီၣ်ကဝီၤပူၤဘျီန့ၣ် ကညီဖီၣ်စုကဝဲၤကရူၢ်ကရၢတနီၤ အတၢ်ဟးထီၣ်က့ၤလီၤလီၤစှၤဝဲ တဲဝဲဒၣ်. မ့ၢ်ဖဲလဲၣ်တဖုလဲၣ်ဒုးပတဲတဘၣ်ဘၣ် တၢ်ကညီဖဲန့ၣ်ဒီးအိၣ်သၢဖု, အိၣ်ဝဲဒၣ် PC အိၣ် BGF အိၣ် DKBA, အဃိသတးဒီးန့ၣ်ဒီး ယဆိကမိၣ်သး ဒီးကစှၤလီၤဒၣ်ဃီ, တၢ်စံၣ်ထီၣ်စံၣ်လီၤမနုၤမတၤန့ၣ်ဒုး ယဆိကမိၣ်သးလၢ ပတဲတသ့ဘၣ်, ပတဲတသ့ဘၣ်. အဃိသတးဒီးန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤဒုးကအိၣ်တခါခါမး, မ့မ့ၢ်လၢညါဒီးပထံၣ်ဘၣ်ဒုး ဟးထီၣ်ဟးလီၤ ဒ်သိးလၢယလဲၤဘၣ်အသိးန့ၣ် ကညီတၢ်သမံသမိးလီၤအိၣ် အိၣ်ကိးဖုဒဲးဃၣ်ဃၣ်လီၤလၢယလဲၤဘၣ်. ဘၣ်ဆၣ်နာ်က့ဒီးတခီညါဒုးစးထီၣ်လၢပယီၤဟဲက့ၤဒိၣ်စိဘျီဒုးတဲတသ့လၢၤဘၣ်. မ့ၢ်အဝဲတၢ်သမံသမိးလီၤ ကအိၣ်ဝဲဒၣ်ဒ်သိးလၢညါယဲၢ်ဧါဒုးပတဲတသ့ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်လၢ KIC လၢအဝဲဒၣ်ရၤမတံအဝ့ၢ်ပူၤ တၢ်အိၣ်သးသ့ၣ်တဖၣ် ပယီၤသုးသ့ၣ်တဖၣ်န့ၣ်ဒီး ဖီၣ်ဝဲဒၣ်ပှၤဟးထီၣ်ဟးလီၤ ဝံၤဘျီန့ၣ်ဒီး ပယီၤသုးအတၢ်ဟးထီၣ်ဟးလီၤသ့ၣ်တဖၣ် ပၣ်ဃုာ်ဝဲဒၣ်ဒီး BGF ဝံၤဘျီန့ၣ်ဒီး ကညီဖီၣ်စုကဝဲၤသ့ၣ်တဖၣ် အတၢ်ဃ့ၢ်ထီၣ်ဟးလီၤ လီၤစှၤဝဲဒၣ်ဖဲပယီၤသုးဟဲက့ၤ အိၣ်ဝဲဒၣ်လၢရၤမတံအါထီၣ်အဆၢကတီၢ်ဝံၤအလီၢ်ခံန့ၣ်လီၤ. ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.